တထိဒီးဖးအါဘၢၣ်စၢၤန့ၣ်, ခီယဲစခါ, အဝဲသ့ၣ်ပှၤခိးတိၤဃ့အီၣ်က့ၤဒ်ဧါ, မ့ၢ်န့ၣ်တပာ်န့ၣ်တလၢကီၢ်စဲၣ် လၢမုၢ်ထီၣ်ပာ်ကညီကီၢ်စဲၣ်, ထီၣ်ဝဲန့ၢ်ဝဲခဲလၢာ်လီၤနီၤ. န့ၣ်ကျိယဲၢ်ကိၣ်ဒီးချံတၢ်ဒီးဖိနီၤဖိ, ဖးတဘၣ်ဟဲလူၤစ့ၢ်ကီးန့ၣ် ခးဝဲလၢ ကျဲန့ၣ်တဘျီ အဝဲန့ၣ်လၢကျဲမုၢ်ခိၣ်ယဲၢ်လီၤ ဒီးဘိဖးဝါ ဖိဖးဘီဒ်န့ၣ်, သံဒီးဒူၣ် သုးရ့ၣ်ခိၣ်ခံတဂၤ, တၢ်ဒုးန့ၣ် အဖွဲ့စုံသ့ၣ်ယၤ အိၣ်ဒီး စယၤဖးဖဲန့ၣ် ထောက်လှမ်းရေးဖဲန့ၣ် သတင်းပေးဖဲ ကဲလၢရၤမၤ ခိးယဲတၢ်ကစီၣ်န့ၣ်, ခီၣ်ထံး, ပှၤခီမ့ၢ်ပံၤန့ၣ်ကယံၤပံၤန့ၣ်ဆၢဒ်ယၤ, ပပှၤဒ်ဘၣ်ဒိ, ဟ့ၣ်လီၤသး တၢ်သမူတဂၤနီၤ, KNLA အီၤလၢတုၤလၢသၢဘီတဂၤ, ဘၣ်ဒိတဂၤလီၤ. ရ့ၣ်ခံအီၤဒ်ဟံးန့ၢ်ဝဲတၢ်ဘံၣ်တၢ်ဘၢ နခိးနီၣ်ဝဲဂၤ တၢ်ဘိဒီးတၢ်ယဲယိနၤ, ဘိဒီးပယီၤသုးတၢ်လီၢ်ဒိၣ်တတိၤဘၣ်န့ၣ် ကျိတၢ်လီၢ်န့ၣ် တၢ်ဆဲးဝဲတလၢာ်စဲးမနၤ အိၣ်ဒံးအိၣ်တီၢ်န့ၣ်, စဲးဖးဒိၣ်မနၤ, ကျဲမုၢ်ခိၣ်သ့ၣ်ယၤ အဆၣ်လါမးယဲန့ၣ်, ညၣ်ဝတံၤဒီးတထိ, ကျဲမုၢ်ဖးဒိၣ်ယဲ ကျဲမုၢ်ဖးဒိၣ်ယဲ, ထီၣ်ဆဲးယံာ်တဘူၣ်ဒီးဘၣ်မၤကပျဲကယၤ, ယမၤဝဲလၢကါတတူၢ်လၢာ်ဘၣ် ကါတကိၢ်လၢကါဝူလၢတုၤနုာ်ဝဲဒီး, လဲၤရူၤရူၤလီၤဒီး ယၤတံၢ်အကါတၢ်ကတီၢ်ဒီး မၤညါက့ၤကွဲပိာ်ဝဲ, လၢရမူၣ်လီၤဒီး ထီၣ်လိာ်ထီၣ်ဃီ, နတခံသံအိၣ်တနီၤ နကုၢ်သွံၣ်လီၤတနီၤကယၢ်မးဒီး, စ့တၢ်လီၢ်တဘူၣ်ခဲလၢာ်ဘၣ်နီၤ မ့ၢ်လဲၤဒ်ကန့ၢ်က, နီၤလၢသုးရ့ၣ်တၢ သုးရ့ၣ်ခံန့ၣ် ပာ်ယဲသုးရ့ၣ်ခံအီၤဒ်ပထီၣ်ဝဲ ပှၤထီၣ်လၢသုးရ့ၣ်တၢ, တိၤဒုးစ့တိၤခံခီယၢ်ပာ်လၢာ်လီၤနီၤ, ပှၤန့ၢ်ကျိဒ် တကၠီၤဒ်လီၤန့ၢ်ခံန့ၢ်ကျိယဲၢ်ခိးလီၤနီၤ ဒီးချံပှၤတၢ်တၢ်လီၢ်န့ၣ်န့ၢ်ခဲလၢာ်လီၤ, အဝဲပယီၤသံအီၤန့ၣ်, 20 ဘျဲၣ်, မၤလီၤတံၢ်ဝံၤမးနီၤ အဝဲလၢမၠဲၣ်ကလ့ဟဲလူၤစ့ၢ်ကီးန့ၣ် ခးထးတဖဲန့ၣ်ပျၢ်, ဒီးကါန့ၣ်နီၤ, ပပှၤဒ်ကနၢသၢဘိတဂၤဒီး, သုးရ့ၣ်တၢပှၤတဂၤ ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ် တနံၤအံၤန့ၣ် ကဖးဖျါန့ၢ်သုတၢ်ကစီၣ်ဖိတယုၢ်မ့ၢ်နီၤ တၢ်ကွဲးအီၤလၢပယီၤကျိာ်ဒီး ယက့ၤကွဲးကျိာ်ထံက့ၤအီၤလၢကညီကျိာ်န့ၣ်လီၤ. တၢ်ကစီၣ်ခိၣ်တီလၢတၢ်ကွဲးအီၤန့ၣ်မ့ၢ်ဝဲဒၣ် သုးကီၣ်ကးအတၢ်သမံသမိးအတြဲၤခံလီၢ်လၢအအိၣ်ဖဲဒူသထူၣ်ဒီး ဖၣ်အၣ် ဒူယ့ၣ်စ့ၣ်တိၤ ဘၣ်တၢ်လဲၤခးအီၤတကတီၢ်ဃီအဃိ သုးကီၣ်ကးအသုးဒီး BGF အသုးသံ 45 ဂၤဘျဲၣ်အဂ့ၢ် KNU ထုးထီၣ်ပာ်ဖျါဝဲဒၣ်န့ၣ်လီၤ. လါယူၤ 3 သီ 2023 သုးကီၣ်ကးအတၢ်သမံသမိးအတြဲၤခံလီၢ်လၢအအိၣ်လၢအ့စဲးအကျဲမုၢ်ခိၣ် ဒူသထူၣ်ဒီး ဖၣ်အၣ် ဒူယ့ၣ်စ့ၣ်တိၤ လၢပှၤလဲၤဆူတလၢၤကီၢ်စဲၣ်ဒီးကညီကီၢ်စဲၣ်တဖၣ် အံၤဘၣ်တၢ်လဲၤနုာ်လီၤခးအီၤ တဘျီဃီတကတီၢ်ဃီအဃိ KNU အစုတီၤဖီလာ်သုးတဖၣ်ဒီး PDF အသုးပာ်ဖှိၣ်တဖၣ်အဃိ လၢသုးကီၣ်ကးဒီးအဝဲသ့ၣ်အစုတီၤလာ် BGF အသုးတဖၣ်သံဝဲဒၣ် 45 ဂၤဘျဲၣ်အဂ့ၢ် ပှၤဘၣ်မူဘၣ်ဒါလၢ KNU ဒီး နီၣ်ဂံၢ် 1 တၢ်ပၢၢ်ဆၢသိၣ်မှံၤ သုးပာ်ဖှိၣ်လၢဒူသထူၣ်ကီၢ်ရ့ၣ်တဲဘၣ်ဝဲ ခေတ်သစ်တၢ်ကစီၣ်သန့န့ၣ်လီၤ. ဖဲလါယူၤ 1 သီ ဂီၤခီ 6 နၣ်ရံၣ် 24 မံးနံးအဆၢကတီၢ် နီၣ်ဂံၢ် 1 တၢ်ပၢၢ်ဆၢသိၣ်မှံၤသုးပာ်ဖှိၣ်အသုးကျိၤအံၤ လၢတၢ်ဘံၣ်တၢ်ဘၢအဂီၢ်ဒီး လၢတၢ်မၤစဲလဲကွံာ်ဒုၣ်ဒါလၢ ဟီၣ်ကဝီၤအမဲာ်ညါဖီခိၣ် လၢဟီၣ်ခိၣ်အမဲာ်ဖံးခိၣ်အဂီၢ် စးထီၣ်လဲၤခးဆိဝဲဒၣ်သုးကီၣ်ကးအတၢ်သမံသမိးအတြဲၤခံလီၢ်လၢအဆီလီၤအသးဖဲ တလၢၤဒီးကညီကီၢ်စဲၣ်အဆၢလၢအအိၣ်ဖဲဒူသထူၣ် ဖၣ်အၣ်အ့စဲးအကျဲမုၢ်ခိၣ်အံၤဒီး sniper စုဘျၢကျိဝံၤ ထုးပိၢ်ဝဲဒၣ်မ့ၣ်ပိၢ်လၢအထီထီၣ်ဝဲလၢသိလ့ၣ်ပူၤ လၢကညီကီၢ်စဲၣ်ဒီး တလၢၤကီၢ်စဲၣ်တကပၤအဃိ သုးကီၣ်ကးအသုးလၢအအိၣ်လၢ ကညီကီၢ်စဲၣ်တၢ်သမံသမိးတြဲၤတကပၤသံ 15 ဂၤဒီး သုးကီၣ်ကးအသုးလၢအအိၣ်လၢတလၢၤကီၢ်စဲၣ်တၢ်သမံသမိးတြဲၤတကပၤသံဝဲဒၣ်နွံဂၤအဂ့ၢ် ပသ့ၣ်ညါဘၣ်အီၤန့ၣ်လီၤ. တၢ်သမံသမိးအတြဲၤခံလီၢ်လၢအအိၣ်လၢ ယူဒ့စ့ၣ်တိၤ ထံဝၣ်ခီ ထံဝၣ်ခီယၢ်ပၤအံၤ တၢ်ထုးအီၤဒီးမ့ၣ်ပိၢ်ဝံၤ တၢ်ပၢၢ်ဆၢအသုးပာ်ဖှိၣ်တဖၣ် လဲၤနုာ်လီၤစဲလဲကွံာ်ဝဲ တၢ်သမံသမိးအတြဲၤလၢအအိၣ်လၢ ကညီကီၢ်စဲၣ်တကပၤ အဆၢကတီၢ်ဒုၣ်ဒါသံအါထီၣ်ဝဲ 10 ဂၤအဂ့ၢ် ပသ့ၣ်ညါဘၣ်အီၤန့ၣ်လီၤ. တကးဒံးဘၣ်သုးကီၣ်ကးအသုးကျိၤ တၢ်မၤ 22 လၢ ဖၣ်အၣ်အံၤ ဖဲအဟဲလူၤထီၣ်ဆၢအပှၤတဖၣ်ဖဲအဟဲတုၤလၢ ဒူသထူၣ်ဖၣ်အၣ် ကီၢ်ယံၤသဝီအဃၢၤအဆၢကတီၢ် နီၣ်ဂံၢ် 1 တၢ်ပၢၢ်ဆၢသိၣ်မှံၤသုးပာ်ဖှိၣ်အသုးကျိၤလၢအမ့ၢ် United Democratic Force UDF ခိးထုးအီၤဒီးမ့ၣ်ပိၢ်အဃိ သုးကီၣ်ကးအသုးသံဝဲဃိးဂၤန့ၣ်လီၤ. လၢပှၤသံဃိးဂၤအကျါ ပၣ်ဃုာ်စ့ၢ်ကီးဒီး တၢ်မၤ 22 သုးခိၣ်စိမိမ့အဂ့ၢ် ပသ့ၣ်ညါဘၣ်အီၤန့ၣ်လီၤ. ဒ်န့ၣ်အသိး တၢ်ထီၣ်စဲလဲဝဲဒၣ် ဒူယ့ၣ်စ့ၣ်တၢ်သမံသမိးအတြဲၤလၢကညီကီၢ်စဲၣ်တကပၤအံၤ ယံာ်လၢဒီနၣ်ရံၣ်ဃၣ်ဃၣ်ညါဝံၤ ပှၤလၢအလဲၤထီၣ်စဲလဲတၢ်တဖၣ် ဟဲက့ၤလီၤက့ၤဝဲဝံၤ သုးကီၣ်ကးအသုးဒီး BGF အသုးလၢအဟဲလူၤထီၣ်မၤစၢၤတၢ်တဖၣ် ဖဲအလဲၤတုၤလၢကီၢ်ပနီသဝီအဃၢၤ ထံကျိကၢၢ်နံၤအဆၢကတီၢ် တၢ်ထုးအီၤဒီးမ့ၣ်ပိၢ်လၢတၢ်ဆီလီၤပာ်လီၤအီၤလၢသိလ့ၣ်ပူၤအဃိ BGF အသုးသံဝဲယဲၢ်ဂၤအဂ့ၢ် ပသ့ၣ်ညါဘၣ်အီၤန့ၣ်လီၤ. လၢန့ၣ်အမဲာ်ညါဒုၣ်ဒါအသုးလၢအအိၣ်ဖဲတၢ်ခိၣ်တၢ်ဃၢၤတဖၣ် ဒ်သိးဟဲထီၣ်လူၤထီၣ်မၤစၢၤ အပှၤလၢအအိၣ်လၢတလၢၤကီၢ်စဲၣ် ယူဒ့စ့ၣ်တိၤ အတၢ်သမံသမိးအတြၢၤတကပၤတန့ၢ်အဂီၢ် KNLA ဒီး PDF တပ့ၤစွ့ၤထံသုးကျိၤအံၤ လၢတၢၤလီၤဝဲဒၣ်မ့ၣ်ပိၢ်ဒီး drone ဖဲ မး 1 ဒီး ခမရ 206 တၢ်စုကဝဲၤဒိၣ်အတၢ်လီၢ်တဖၣ်န့ၣ်လီၤ. လၢဒုးယၤတၢ်ဟူးတၢ်ဂဲၤတဘျီအံၤအပူၤ ဒုၣ်ဒါတကပၤသံဝဲဒၣ် 45 ဂၤဒီး ဘၣ်ဒိဝဲ 19 ဂၤအဂ့ၢ် ပသ့ၣ်ညါဘၣ်အီၤန့ၣ်လီၤ. လၢသုးကီၣ်ကးတကပၤ အသုးလၢသံ 45 ဂၤအကျါပၣ်ဃုာ်ဒီး ဖးအါတမ 22 သုးခိၣ်စိမိမ့ ဒုရဲမှူး သီဟဇော်, ရတက စိညွန့်ဝင်း, ရတသ ကျော်ရဲအောင်, ရတသ ဦးချစ်သူ, ရတသ ကျော်ရဲနောင်, ခမရ 206 တပ်ကြပ် အောင်ရဲနိုင်, ရတသ ခွန်ဥက္ကာစိုး တဖၣ်န့ၣ်လီၤ. လၢတၢ်ဒုးတဘျီအံၤအပူၤ တၢ်မၤန့ၢ်ဒုၣ်ဒါအတၢ်စုကဝဲၤလၢအမ့ၢ် G3 ခံခိၣ်, ကျိချံပီၤသၢပီၤ, MA တခိၣ်, ကျိချံပီၤခံပီၤ, UZI 9 mm တခိၣ်, AKP တခိၣ်, AK ကျိချံ 303 ဖျၢၣ်, G3 ကျိချံ 210 ဖျၢၣ်ဒီး phone ခံဖျၢၣ်န့ၣ်လီၤ. လၢဒုးယၤတၢ်ဟူးတၢ်ဂဲၤတဘျီအံၤအပူၤ နီၣ်ဂံၢ် 1 တၢ်ပၢၢ်ဆၢသိၣ်မှံၤ သုးပာ်ဖှိၣ်တကပၤသိၣ်ဒူ ဘၣ်ဟ့ၣ်လီၤကွံာ်အသးသမူတဂၤ, ဘၣ်ဒိတဆံးတက့ၢ်တဂၤဒီး လၢ KNLA တကပၤစ့ၢ်ကီး အသိၣ်ဒူဘၣ်ဟ့ၣ်လီၤကွံာ်အသးသမူတဂၤအဂ့ၢ် ပသ့ၣ်ညါဘၣ်အီၤန့ၣ်လီၤ. တၢ်ကစီၣ်ဒုးကမ့ၢ်ဒၣ်ပှဲၤအံၤလီၤ. ဖဲမုၢ်ကဒီးဒ်သိးဒီး အဝဲဒၣ်သုးက့ခိၣ်နီၤ လၢသုးက့တၢတကပၤတဲဝဲအသိးန့ၣ်လီၤ. အဝဲဒၣ်ဒုးန့ၣ် ဖဲမုၢ်ကတဲဝဲဒၣ်အဂၤ 20 န့ၣ် ခီဖျိလၢ အဝဲဒၣ်ပဟံးန့ၢ်ဝဲဒၣ်ပမၤသမံသမိးဝဲအီၤဒုး မဟါကအပူၤကွံာ် 2 သီမ့ၢ်နီၤ. အဝဲဒၣ်ပသ့ၣ်ညါဝဲဒၣ်လၢဒုၣ်ဒါဒုးသံဘၣ်စၢၤအဂၤ 20 ဘျဲၣ် သနာ်က့အီၤဒုး ကသံအါထီၣ်ထဲလဲၣ်အီၤဒုး ပတယာ်တဘၣ်ဘၣ် ခီဖျိလၢတၢ်ဒုးအီၤဒုးန့ၣ်လၢ ပှၤအိၣ်ခိးတရီတၢ်လၢတၢ်ဘၢၣ်စၢၤသ့ၣ်တဖၣ်န့ၣ် မ့ၢ်ခးဒီးဒုၣ်ဒါဒီးမၤပိၢ်မ့ၣ်ပိၢ်သ့ၣ်တဖၣ်န့ၣ် သံဝဲထဲလဲၣ်အဂ့ၢ်န့ၣ် ပတသ့ၣ်ညါလီၤတံၢ်ဘၣ်နီၤ. ခီဖျိလၢတနံၤအံၤဒုးန့ၣ် ပှၤကွဲးဖျါထီၣ်လီၤတံၢ်ကဒါအါထီၣ်က့ၤလၢ ဒုၣ်ဒါတကပၤဒုးန့ၣ် သံဝဲဒၣ် 45 ဂၤမ့ၢ်နီၤ. အဃိန့ၣ် လၢတၢ်ဂ့ၢ်ထုးဖှိၣ်ဘၣ်ဃးလၢတၢ်ကစီၣ်သ့ၣ်တဖၣ်အဖီခိၣ်အဃိန့ၣ်နီၤ ပထုးထီၣ်ပာ်ဖျါက့ၤနီၤ မၤလၢပှဲၤအီၤက့ၤအီၤလၢတနံၤညါန့ၣ်လီၤ. ဒီးပကသ့ၣ်နီၣ်ပှၤကလုာ်နီၤ လၢသုးက့တၢတကပၤ လၢတၢ်ထုကဖၣ်မ့ၢ်ဂ့ၤနီၤ လၢတၢ်တိစၢၤပာ်စၢၤအဂီၢ်မ့ၢ်ဂ့ၤ ပကပာ်သူၣ်ပာ်သးသကိးနီၤ. အဝဲဘၣ်မနုၤဃိလဲၣ်န့ၣ် ဒီးပှၤအိၣ်လၢတၢ်မဲာ်ညါသ့ၣ်တဖၣ်ဒီးဟံးန့ၢ်မူဒါဒီး ဆီၣ်သနံးဝဲဒၣ်ပယီၤသုးမုၢ်ဒိၣ်ဒီး ထီၣ်ဒုးဝဲဒၣ်ပယီၤသုးမုၢ်ဒိၣ်တၢ်လီၢ်သ့ၣ်တဖၣ်အါတီၤအဃိန့ၣ်နီၤ အဝဲဒၣ်ပှၤလၢအသးဆူၣ်မၤစၢၤဝဲဒၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်လၢသုးက့တၢတကပၤစ့ၢ်ကီးသုမၤစၢၤအီၤသ့နီၤ. ဘၣ်မနုၤဃိလဲၣ်န့ၣ် တၢ်ဒုးတဘျီတဘျီဂ့ၤန့ၣ် တၢ်လၢဘူၣ်လၢစ့ၤနီၤ တၢ်သူတၢ်စွဲသ့ၣ်တဖၣ် လၢာ်ဝဲဒၣ်ဒီဒူၣ်ညါအဃိန့ၣ်နီၤ. အဃိန့ၣ်ဒ်သိးဒီး အဝဲသ့ၣ်ကစဲးမၤဝဲဒၣ်အတၢ်ဖံးတၢ်မၤကလဲၤအသးဘျ့ဘျ့ဆှီဆှီ ကအါထီၣ်ဝဲအဂီၢ်အီၤဒုးဒီး ပဝဲဒၣ်ကညီဖိသ့ၣ်တဖၣ် ပကြၢးကၠီၣ်မဲာ်ကၠီၣ်နါဒီးမၤစၢၤအဝဲသ့ၣ် ချုးဆၢချုးကတီၢ်န့ၣ်လီၤ. တၢ်ဘျုး.